လၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနၤညါအံၤန့ၣ် ယဟံးန့ၢ်ဝဲဒၣ်တၢ်ကစီၣ်တခါနီၤ လၢမုၢ်တြီၢ်အတၢ်ကစီၣ် အခီပညီန့ၣ်ဒီးလၢသုးက့ယဲၢ်အတၢ်ကစီၣ်တပၤန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး မုၢ်တြီၢ်အတၢ်ကစီၣ် post လီၤဝဲဒၣ်ဖဲတၢ်တနံၤညါအံၤလီၤ. ဖဲလါထီၣ် 1 သီ 11 2022 ဘၣ်ဆၣ်နာ်က့ဒီးလၢအတၢ်ကစီၣ်အတၢ်ပာ်ဖျါပူၤန့ၣ်ဒီး ကွဲးလီၤဝဲဒၣ်ဖဲမဟါတနံၤဖဲလါလၢာ်နီၤ. ကွဲးဝဲဒၣ်တၢ်ကစီၣ်ခိၣ်တီန့ၣ် တဲဝဲဒၣ် ခမရ 3 4 ဝး အပှၤခံဂၤ ဟဲက့ၤဟ့ၣ်လီၤအသး ဃုာ်ဒီးစုကဝဲၤလၢပှဲၤ လၢ KNLA သုးက့နီၣ်ဂံၢ် 5 ဟီၣ်ကဝီၤပူၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီနီၤ ဖဲအပူၤကွံာ်န့ၣ်ဒီးလၢသုးက့ 6 တကပၤနီၤ ပယီၤဟဲက့ၤဟ့ၣ်လီၤသးစ့ၢ်ကီးနီၤ ဟဲဟ့ၣ်လီၤသးစ့ၢ်ကီး ဝံၤဘျီန့ၣ်ဒီး လၢသုးက့ 5 တကပၤသနာ်က့နီၤ တစိစ့ၢ်ကီးဘၣ် ဟဲဟ့ၣ်လီၤအသးအိၣ်စ့ၢ်ကီးဝဲဒၣ်န့ၣ်လီၤ. မုၢ်နံၤမုၢ်သီလၢတၢ်ပရၢအဝံသးစူၤတၢ်ကစီၣ်လၢဘၣ်တၢ်ကွဲးဃာ်ဝဲဒၣ်န့ၣ်ဒီး KNU မုၢ်တြီၢ်တၢ်ကစီၣ် လါအီးကထိဘၢၣ် 31 သီ 2022 နံၣ် အခီပညီန့ၣ်ဒီး ကွဲးဝဲဒၣ်တၢ်ကစီၣ်ကဲထီၣ်ဝဲဒၣ်သးဖဲ မဟါတနံၤ ဒီး post လီၤဝဲဒၣ် လၢတၢ်တနံၤညါအံၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါဒ်အံၤ, ပသ့ၣ်ညါဘၣ်လၢပယီၤသုးကီၣ်ကး ဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤဝံၤအလီၢ်ခံ ကီၢ်သူလ့ၤတၢ်ပၢဟီၣ်ကဝီၤပူၤ မုၢ်တြီၢ်ကီၢ်ရ့ၣ် သုးက့နီၣ်ဂံၢ် 5 အပူၤ ပယီၤသုးကီၣ်ကးအပှၤတဖၣ် ဟဲက့ၤနုာ်လီၤဝဲဆူတၢ်ကပီၤအကျဲ အနီၣ်ဂံၢ်နီၣ်ဒွးအါထီၣ်ဝဲ အါထီၣ်ဝဲဒၣ်ကွ့ၢ်ကွ့ၢ်, ဒီးဘၣ်တၢ်တူၢ်လိာ်ကဟုကယာ်အဝဲသ့ၣ် ဘၣ်တၢ်ရဲၣ်ကျဲၤ ဒီးဆှၢအဝဲသ့ၣ်ဆူတၢ်ပူၤဖျဲးလီၢ်အဂ့ၢ်န့ၣ် မုၢ်တြီၢ်ကီၢ်ရ့ၣ် ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ပှၤတဲတၢ်တဂၤအံၤ ကြၢးဘၣ်လၢကဲတၢ်အိၣ်ဖှိၣ်သရၣ်ဃီ, တဲဝဲဒၣ်လၢပယီၤသုးခံဂၤ လၢဟဲဟ့ၣ်လီၤအသးနီၤ ကိးဝဲဒၣ်လၢသုးကီၣ်ကး လၢဟ့ၣ်လီၤအသးခံဂၤ လၢသုးက့ 5 အတၢ်ပၢအံၤန့ၣ်ဒီး အဝဲကွဲးဝဲဒၣ် ဒ်အံၤ တဲဝဲဒၣ် ခီနီၤ မူကီၢ် ဟဲက့ၤနုာ်လီၤဝဲဆူတၢ်ကပီၤအကျဲ, ဟဲက့ၤနုာ်လီၤဆူတၢ်ကပီၤအကျဲ, အဝဲန့ၣ်လၢသူၣ်ဂ့ၤသးကျိၤတကပၤ, အဃိယတဲပှၤကွဲးတၢ်တဂၤ ကြၢးဘၣ်လၢအကဲတၢ်အိၣ်ဖှိၣ်သရၣ်နီၤ ဝံၤဘျီန့ၣ် မူကီၢ်န့ၣ် လၢတၢ်ကပီၤအကျဲ တဲဝဲဒၣ် ဝံၤဘျီန့ၣ်ဒီး ဘၣ်တၢ်ရဲၣ်ကျဲၤဒီးဆှၢအဝဲသ့ၣ်ဆူတၢ်ပူၤဖျဲးအလီၢ်အဂ့ၢ်န့ၣ် မုၢ်တြီၢ် တၢ်ကစီၣ်ပှၤဘၣ်မူဘၣ် မုၢ်တြီၢ်ကီၢ်ရ့ၣ်ပှၤဘၣ်မူဘၣ်ဒါတဂၤစံးဝဲန့ၣ်လီၤ. တဲဝဲဒၣ်ဒ်န့ၣ်, အဃိသတးန့ၣ်ဒီး ဟဲက့ၤဝဲဒၣ်ဆူတၢ်ကပီၤတပှၢ်ကတၢၢ်လီၤ. ဘၣ်မနုၤအဃိသတးလဲၣ် လၢအသူဝဲအိၣ်တကပၤန့ၣ်ဒၣ်တၢ်ခံးတၢ်နၤ တထံၣ်တၢ်တသ့တၢ်ဘၣ်, အိၣ်ထဲတၢ်အၢတၢ်သီလီၤ ကၠီၣ်ထီၣ်မဲာ်တဖးဘၣ်, အဃိသတးဒီး တုၤမ့ၢ်လၢမီၤထီၣ်ခိၣ်န့ၢ်ဘျီန့ၣ်ဒီး ထံၣ်ဘၣ်က့ၤဝဲဒၣ်တၢ်ကပီၤလၢအံၤတကပၤ, ကပီၤကလုာ်ကလုာ်ဝဲဒၣ်အဃိသတးန့ၣ် အသုဝဲသ့ၣ်တဖၣ်န့ၣ်ဒီး ယဆိကမိၣ်သးလၢတၢ်ကဝံသူၣ်ဘီၣ်သးအသုဝဲသ့ၣ်တဖၣ် ထိၣ်ဂဲၤထီၣ်အသုဝဲသ့ၣ်တဖၣ်အသး လၢကဘၣ်ဟဲက့ၤက့ၤလီၤ. အဃိသတးဒီးန့ၣ်ဒီး ဟဲက့ၤဝဲဒၣ်န့ၣ်လီၤ. ကဲ, တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲလါအီးကထိဘၢၣ် 18 သီ, တၢ်ဂ့ၢ်န့ၣ်ကဲထီၣ်သးလၢ 18 သီလံ. ယဆိကမိၣ်သးလၢပှၤတပာ်ဖျါတထံၣ်ဃီဘၣ်န့ၣ်ဒီး ကအိၣ်ဒီးအဂ့ၢ်အကျိၤ, ဘၣ်မနုၤအဃိသတးလဲၣ် တၢ်သီသံၣ်ဘှဲနပာ်ဖျါထီၣ်သီသံၣ်ဘှဲယၤဘၣ်ဘျီဘျီ အတလိၤညါက့ဘၣ်, နဘၣ်ပာ်လီၢ်လံၤထီၣ်တစဲးဝံၤမး နပာ်ဖျါထီၣ်သ့လီၤ. တၢ်တခါန့ၣ်ဒုးနၢ်ပၢၢ်သ့ တဲဝဲဒၣ်ဖဲအီးကထိဘၢၣ် 18 သီ 2022 နံၣ်အနံၤဆၢကတီၢ် ပယီၤသုးကီၣ်ကးအပှၤခံဂၤလၢအမ့ၢ် အောင်အောင် ဒီး အောင်မင်းထက် အိၣ်ဖၣ်ပူၣ်သုးကလၢၤ ခမရ 34 ဝး မ့ၢ် 348 ဃီလဲၣ်န့ၣ် အမၤဝဲအဒီက့ခါယါန့ၣ် တယာ်တဘၣ်, အပှၤဟဲက့ၤဟ့ၣ်လီၤအသးဖဲမုၢ်တြီၢ်ကီၢ်ရ့ၣ် သုးက့နီၣ်ဂံၢ် 5 အပူၤ, ဒီးဟဲက့ၤစိာ်ဃုာ်ဒီးတၢ်စုကဝဲၤပီၣ်လီၢ်လၢအမ့ၢ် MA3 တခိၣ် MA1 တခိၣ်, ဒီးအဆၣ်ခဲလၢာ် 600 ဘျဲၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ပယီၤသုးခံဂၤ ပၣ်ဃုာ်ဒီးအသုးနီၣ်ဂံၢ် အလီၢ်အကျဲမုၢ်မုၢ်နီၢ်နီၢ် ဝံၤဘျီန့ၣ်ဒီး အမံၤဝဲဒၣ် အောင်အောင် တဂၤ အောင်မင်းထက် တဂၤ, မ့ၢ်အသးနံၣ်ဟီဒုးတကွဲးဝဲဒၣ်ဘၣ်, ဘၣ်ဆၣ်နာ်က့ တဘၣ်တၢ်နီတမံၤဘၣ်, ဟဲက့ၤကၠီၤဝဲဒၣ်ကျိဒီးတဂၤဂၤတခိၣ်ခိၣ်လီၤ, MA3 တခိၣ် MA1 တခိၣ်, ပၣ်ဃုာ်ဝဲဒၣ်ဒီးအဆၣ်ခဲလၢာ်န့ၣ် အဖျၢၣ် 600 ဘျဲၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်သးခုအကစီၣ်တခါဒီးလီၤ. ဘၣ်ဆၣ်နာ်က့ဒီးန့ၣ်ဒီး အဝဲဒၣ်လၢပတမူတကိးနီၤ ပှၤလၢအကွၢ်တၢ်ကစီၣ်သ့ၣ်တဖၣ်အကျါန့ၣ်ဒီး အသုဝဲအိၣ်ဒီးတၢ်ဘၣ်ယိၣ်ဘၣ်ဘီစ့ၢ်ကီးနီၤ, ခီဖျိလၢပယီၤသုးသ့ၣ်တဖၣ်က့ၤ ဟ့ၣ်လီၤသးအါထီၣ်အါထီၣ်ယဲ မ့ၢ်လိညါက့ဧါ တဲဝဲ, ဟဲကဲဘၣ်ဖုးတၢ်မဲာ်ချံသ့ၣ်သ့ၣ်ဧါ, တၢ်တခါန့ၣ်မ့ၢ် နမ့ၢ်ဆိကမိၣ်လၢန့ၣ်တခါဒီး အလီၤဆိကမိၣ်ထီၣ်က့နၤ, ဘၣ်ဆၣ်နာ်က့ဒီးန့ၣ်ဒီး ပမနာ်န့ၣ် ပနာ်န့ၢ်ပခိၣ်ပနၢ် ပသုးခိၣ်သုးနၢ်သ့ၣ်တဖၣ် ပနာ်လၢအသုဝဲသ့ၣ်တဖၣ်န့ၣ်ဒီး က control တၢ်သ့ၣ်တဖၣ်အံၤန့ၣ်လီၤ. ဒီးပဆၢမုၢ်လၢ်လၢအမ်တသုဟဲဒ်သိးဒီးကကူၣ်တရံးကဒါက့ၤပှၤတဂ့ၤ, ဘၣ်မနုၤဒ်လဲၣ်န့ၣ်ဒီး ပမၤအသုဝဲသ့ၣ်တဖၣ်လၢတၢ်ဂ့ၤ အဃိသတးန့ၣ်ဒီး ကြၢးဘၣ်လၢတၢ်ဂ့ၤသ့ၣ်တဖၣ်န့ၣ်ဒီး ကလိၣ်ထီၣ်ဖးထီၣ်လၢအသုဝဲသ့ၣ်တဖၣ်သူၣ်ကံၢ်သးလဲစ့ၢ်ကီးနီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ ကတီၢ်ဖဲလၢအဝဲသ့ၣ်အိၣ်လၢသုးကလၢၤပူၤ အဆၢကတီၢ် တူၢ်ဘၣ်ဝဲလၢအသုးခိၣ်သုးနၢ်လၢတီခိၣ်ရိၣ်မဲ ဒီးပၢဆှၢရဲၣ်ကျဲၤအီၤတဖၣ် အတၢ်မၤအၢမၤသီအဝဲသ့ၣ် အတၢ်မၤတတီတလိၤ တမ့ၢ်တတီ မၤထီဒါဝဲကမျၢၢ်ထံဖိကီၢ်ဖိတၢ်ခွဲးတၢ်ယာ် ဒီးထီၣ်ဟံးန့ၢ်ဆူၣ်ဝဲထံကီၢ်တၢ်စိတၢ်ကမီၤအဃိ သ့ၣ်ညါဝဲလၢအခိၣ်အနၢ်တဖၣ် မၤတၢ်တဘၣ်လၢထံကီၢ်တၢ်သိၣ်တၢ်သီတၢ်ဘျၢလၢၤဘၣ်အဃိ တူၢ်ဝဲခီၣ်ဝဲတန့ၢ်လၢၤဘၣ်ဒီး အဝဲဃ့ၢ်ထီၣ်ဝဲဒၣ်လၢကီၢ်သူလ့ၤတၢ်ပၢဟီၣ်ကဝီၤပူၤန့ၣ်လီၤ. အဝဲန့ၣ်တၢ်ကစီၣ်န့ၣ် ကွဲးဖျါဝဲဒၣ်ဒ်န့ၣ် အတၢ်တူၢ်ဘၣ်သ့ၣ်တဖၣ်န့ၣ်ဒီး မ့ၢ်တၢ်တူၢ်ဘၣ်လၢပကတဲတ့ၢ်မး အတၢ်ပာ်ဖျါဝဲဒၣ် သ့ၣ်ညါဘၣ်ဝဲဒၣ်လၢခိၣ်နၢ်သ့ၣ်တဖၣ်န့ၣ်ဒီး မၤတၢ်တယိာ် မၤတၢ်တတီ မၤတၢ်တတီ မၤတၢ်တလိၤ ဟံးန့ၢ်ဆူၣ်တၢ်စိတၢ်ကမီၤ, ဒီးယဆိကမိၣ်သးလၢအခိၣ်နၢ်သ့ၣ်တဖၣ်တၢ်အၢတၢ်သီသ့ၣ်ညါဝဲဒၣ်ဂ့ၤလီၤ တၢ်သုဝဲသ့ၣ်တဖၣ်အိၣ်ဘူးဒီး အိၣ်ဘူး ဒီးတၢ်ဒိတၢ်တီၢ်တၢ်တဲာ်တၢ်မတၤဒ်လဲၣ် ဆိကမိၣ်သးကအိၣ်စ့ၢ်ကီးလီၤ. တၢ်မၤနၢၤအီၣ်ဃီအပျဲၢ်အဘီၣ်သ့ၣ်တဖၣ်ဒီးကအိၣ်စ့ၢ်ကီးလီၤ. ဒ်သိးလၢသုးက့ဃုတပၤဒီးသုဝဲတဲဝဲဒၣ်စ့စ့လီၤ. တဲဝဲဒၣ်စ့စ့လီၤ လၢတူၢ်ဝဲဒၣ်တန့ၢ်ဘၣ် လၢခိၣ်နၢ်သ့ၣ်တဖၣ်န့ၣ် မၤသးဒ်သိးဒီးတၢ်တအဲၣ်တၢ်တကွံအသုဝဲသ့ၣ်တဖၣ်ဘၣ်, ယိၤတဲဝဲဒၣ်တစူၣ်ကၠဲဘၣ် တကနၣ်ဃုာ်အသုဝဲသ့ၣ်တဖၣ် အတၢ်ပာ်သူၣ်ပာ်သးဘၣ် တၢ်လၢဘၣ်ဘျီဘျီန့ၣ် တၢ်ဂ့ၢ်တၢ်ကျိၤဒိၣ်ခိၣ်ဒိၣ်ဆံးန့ၣ် ကဲထီၣ် တၢ်ဖးထီဖးယွဲၢ်သ့ ဘၣ်မနုၤအဃိသတးလဲၣ် သုးဖိတနီၤအတၢ်တူၢ်ဘၣ်န့ၣ် တဘျီတစဲး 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 တၢ်ဝဲန့ၣ် တဒိၣ်ထီၣ်ဃၢထီၣ်ရုရုလီၤ. ဃၢထီၣ်ဃၢထီၣ်ဃၢထီၣ် ဃၢတလၢလၢဝံဝဲတန့ၢ်ယိာ်ဝဲတကဲလၢၤဘၣ်ဒီးထွဲလီၤ. အဃိသတးဒီးန့ၣ်ဒီး အနီၢ်ကီၢ်တၢ်လၢပကဲခိၣ်ကဲနၢ်န့ၣ် ယိၤတဲဝဲဒၣ်တၢ်လၢ ใส่ใจ တခါန့ၣ် မ့ၢ်တၢ်ရ့ဒိၣ်ယဲနၤ ပှၤဖိသၣ်အိၣ်လၢပဖီလာ်သ့ၣ်တဖၣ်န့ၣ် ပဘၣ်ဆိကမိၣ်န့ၢ်တၢ်လၢအသုဝဲသ့ၣ်တဖၣ်ဂီၢ်က့ၤ ပအီၣ်တမီၤ ပဘၣ်ဆၢမုၢ်လၢ် ပဘၣ်ဆိကမိၣ်န့ၢ်လၢအသုဝဲသ့ၣ်တဖၣ် ကဘၣ်အီၣ်ဘၣ်ဝဲဒၣ်တမီၤစ့ၢ်ကီး တမ့ၢ်ထဲလၢပကွၢ်ထွဲအသုဝဲသ့ၣ်တဖၣ်ဘၣ် လၢအဝဲသ့ၣ်မ့ၢ်အိၣ်ဒီးအမိၢ်အပၢ် မ့ၢ်အိၣ်ဒီးအဖိအလံၤသ့ၣ်တဖၣ် ပကဘၣ်ကွၢ်ထွဲစၢၤဃုာ်အီၤ တသ့ဖဲအသ့ တန့ၢ်ဖဲအန့ၢ် အဝဲန့ၣ် ကမ့ၢ်ခိၣ်နၢ်လၢအလီၤအဲၣ်လီၤကွံဒိၣ်မးန့ၣ်လီၤ. အဃိသတးဒီး နပယီၤဖိတဆၢအံၤန့ၣ်ဒီး တူၢ်ဘၣ်ဝဲဒၣ်တၢ် ကဟဲဝဲဒၣ်သးလၢအခိၣ်နၢ်တၢ်တအဲၣ်တၢ်တကွံအီၤလၢၤဘၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲဃုထီၣ်ဝဲဒၣ်ကျဲ ဒီးဟဲစံၣ်ဝဲဒၣ်လၢကီၢ်သူလ့ၤ လၢသုးက့ယဲၢ်တကပၤအအိၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ ခီဖျိလၢပယီၤသုးကီၣ်ကးတဖုအံၤ မၤတၢ်တဘၣ်ဘျိးဘၣ်ဒါဘၣ်အဃိ မၤအၢမၤသီထံဖိကီၢ်ဖိ ဒီးခးလီၤဝဲကျိ ဒိၣ်ကျိဖိဆူကမျၢၢ်တၢ်ဖံးအီၣ်မၤအီၣ်အလီၢ်အကျဲ, ဒီးခးလီၤစ့ၢ်ကီးဝဲလၢကမျၢၢ်တၢ်အိၣ်တၢ်ဆိးအလီၢ်, ကမျၢၢ်ထံဖိကီၢ်ဖိသ့ၣ်တဖၣ် ဘၣ်ဒိဘၣ်ထံးအိၣ်ဝဲထီဘိတပယူာ်ဃီ, ဒီးပယီၤသုးကီၣ်ကးအပှၤခံဂၤလၢ အမ့ၢ်အီၣ်အီၣ်ဒီး မ့ၢ်အီၣ်မ့ၢ်ထဲခံဂၤ ထံၣ်သ့ၣ်ညါဘၣ်ဝဲ ဒီးတူၢ်ဝဲတန့ၢ်ခီၣ်ဝဲတကဲလၢၤဘၣ်အဃိ ဟဲဃ့ၢ်ထီၣ်ဝဲဒၣ်လၢကီၢ်သူလ့ၤတၢ်ပၢဟီၣ်ကဝီၤအပူၤန့ၣ်လီၤ. အဝဲအံၤန့ၣ်ဒီး ပမ့ၢ်တဲတၢ်ကတိၤလၢာ်လၢာ်န့ၣ် တၢ်လၢပှၤပယီၤန့ၣ်ဒုး ယဆိကမိၣ်ဒၣ်တၢ်ဆိကမိၣ်ယၤဒုးကအိၣ်တနီၤနၤခီ, တမ့ၢ်လၢကအၢသံဒ်သိးဒီး ယတဲန့ၣ်ဒုးတမ့ၢ်ဒ်န့ၣ်ဘၣ်. အအၢသံလၢယတဲန့ၣ်ဒုး အါတက့ၢ်လၢယတဲလၢအခိၣ်နၢ်လီၤမး, လၢအခိၣ်နၢ်လီၤ မ့ၢ်လၢအပှၤဖိသ့ၣ်တဖၣ်တကျၢၤတငါဘၣ်ဒုးအအိၣ်ဝဲ, လၢအထံၣ်ကၠိတၢ်ကပီၤသ့ပဲာ်ထံနီၤဖးတၢ်န့ၣ် အိၣ်လီၤယဆိကမိၣ်, ဘၣ်ဆၣ်နာ်က့န့ၣ်ဒီး ခီဖျိလၢပှၤသ့ၣ်တဖၣ်န့ၣ် တကဲထီၣ်ဘၣ်တၢ်ခိၣ်တၢ်နၢ်ဘၣ် အဃိသတးန့ၣ်ဒီး ကဘၣ်အိၣ်လၢအခိၣ်အနၢ်လၢအအၢသ့ၣ်တဖၣ်န့ၣ်အဖီလာ် အဃိသတးန့ၣ် မၤဝဲဒၣ်တဘၣ်ဘၣ်. ခီဖျိလၢထံၣ်ဘၣ်ဝဲဒၣ် အခိၣ်အနၢ်သ့ၣ်တဖၣ်မၢလီၤဟးခးနါစံၣ်နါစိၤလီၤလၢပှၤဒၢးပှၤလီၢ်ပှၤကျိာ်ပှၤတဝီပှၤတၢ်ဖံးအီၣ်မၤအီၣ်လီၢ်ဘၣ်ဒိဘၣ်ထံးဘၣ်သံ ပှၤကမျၢၢ်သ့ၣ်တဖၣ်အဃိသတးဒီးတဲဝဲဒၣ် တူၢ်ဝဲဒၣ်တန့ၢ်စ့ၢ်ကီးဘၣ်. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲအဝဲသ့ၣ်တဖၣ်အိၣ်ဒီးတၢ်တီၢ် တၢ်ကညိၣ်ခါဆူမဲာ်ညါ လၢကအိၣ်က့ၤ ဒ်သိးကမျၢၢ်ထံဖိကီၢ်ဖိတဂၤအသိး ကဖံးအီၣ်မၤအီၣ်က့ၤတၢ် ဒ်ကမျၢၢ်တဂၤအသိး ဒီးပာ်လီၤစ့ၢ်ကီးအသးလၢကပာ်ဖှိၣ်မၤသကိးစ့ၢ်ကီးတၢ်ဒီး CDM ကရူၢ်စ့ၢ်ကီးန့ၣ်လီၤ. အဝဲခံဂၤအံၤဒုး ရှဲရှဲလီၤ, ခီပညီန့ၣ်ဒုး တမၤဘၣ်ထွဲအသးဒီးဒုးယၤတကပၤလၢၤဘၣ်. မ့ၢ်ကဲသုးပှဲၤနံၣ်ပှဲၤလါဒီး လုၢ်တဲတဘၣ်ဘၣ်, ဘၣ်ဆၣ်နာ်က့ဒီးတၢ်လၢပသ့ၣ်ညါန့ၣ်ဒုး တဲဝဲဒၣ်လၢတမၤဘၣ်ထွဲအသးလၢၤဘၣ်, တကဲသုးလၢၤဘၣ်. တဲညီလိၤလိၤ ကဖံးအီၣ်မၤအီၣ်က့ၤဝဲဒ်ကမျၢၢ်တဂၤအသိးန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢကပာ်ဖှိၣ်မၤသကိးစ့ၢ်ကီးတၢ်ဒီး CDM ကရူၢ်သ့ၣ်တဖၣ်စ့ၢ်ကီး, ဒီးနုာ်လီၤဒီးသုတဘံဘူစၢၤသၢတဂ့ၤအီၤ, နုာ်လီၤဒီးမၤသကိးတၢ်လၢတၢ်အဲၣ်တၢ်ကွံ လၢတၢ်ဃူတၢ်ဖိးဒီးမ့ၢ်တၢ်လၢအဂ့ၤလီၤအဝဲန့ၣ်. ဝံၤဘျီန့ၣ်ဒီးလၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ဒ်အံၤ, ကတီၢ်ခဲအံၤ ပယီၤသုးကီၣ်ကးအပှၤခံဂၤအံၤန့ၣ် ဟဲဃ့ထီၣ်ဝဲတုၤဆူ KNLA သုးက့နီၣ်ဂံၢ် 5 ဟီၣ်ကဝီၤပူၤ, ဒီးဘၣ်တၢ်ကဟုကယာ်အီၤဂ့ၤဂ့ၤ, ဘၣ်တၢ်ဆှၢအီၤဆူတၢ်ပူၤဖျဲးအလီၢ်, ဒီးဘၣ်တၢ်ဟ့ၣ်စ့ၢ်ကီးအီၤခိၣ်ဖးကနၢၤ လၢအမ့ၢ်တဂၤစ့ပယီၤ 20 ကလီကး, ခီပညီခံကကွဲၢ်, ခံကကွဲၢ်လၢစ့ပယီၤ ခံဂၤလၢာ်, ဘၣ်တၢ်ဟ့ၣ်အီၤစ့ပယီၤပာ်ဖှိၣ်ခဲလၢာ် 40 ကလီကးန့ၣ်လီၤ. အခီပညီန့ၣ်ဒီး စ့ခဲလၢာ်တဂၤခံကကွဲၢ်, ခံဂၤန့ၣ်ဒီးကဲဝဲဒၣ်လွံၢ်ကကွဲၢ်, မ့ၢ်ကိးလၢကလီန့ၣ်ဒီး ခီပညီကဲဝဲဒၣ် အကလီ 40 န့ၣ်လီၤ. အဝဲအံၤန့ၣ်ဒီး ပကတဲတ့ၢ်မးလၢမ့ၢ်ဝဲဒၣ်စ့ မ့ၢ်လီၤလၢစ့ယိၤဒုးဆံးလၢယတဲတဘၣ်ဘၣ်, ဘၣ်ဆၣ်နာ်ကဒီး ယဆိကမိၣ်ကန့ၢ်တနီၤဒၣ်ဃီ, ဒီးအစှၤကတၢၢ်န့ၣ်ဒီး ယဆိကမိၣ်သးလၢအမ့ၢ်ကဲသုးဒၣ်ဖီၣ်ဘၣ်စ့ထဲဒုး ယဆိကမိၣ်သးတအိၣ်ဘၣ်, တလါဂီၢ်တလါဂီၢ်မးနီၤ, တမ့ၢ်ပတဲလၢဒီတနံၣ်ကျၢၤဒီတဖးထီကန့ၣ်တမ့ၢ်ဘၣ်, လၢတလါဂီၢ်ဒီး ယဆိကမိၣ်သးန့ၢ်ဘၣ်စ့တုၤဒုးတအိၣ်ဘၣ်, ယဆိကမိၣ်ဒ်န့ၣ်, အဃိသတးဒီးအဝဲအံၤန့ၣ်ဒီး မ့ၢ်တၢ်ဂ့ၤတခါလီၤ. ဒ်သိးဒီးယတဲတ့ၢ်လၢလၢအပူၤကွံာ်အါစုအါဘျီအသိးလီၤ. လၢပထံၣ်လၢသုးက့ 5 တကပၤဒီး အတၢ်မၤဂ့ၤဒိၣ်မးလီၤ. ကဲဝဲဒၣ်တၢ်တခွဲးန့ၢ်ဝဲဒၣ်ပယီၤသုးတခါ, တမ့ၢ်လၢ တခွဲးဒ်သိးဒီးဟဲဝံၤဘျီပကတီၢ်သံကွံာ်တမ့ၢ်ဘၣ်, ဒ်သိးဒီးပကဆီတလဲကွံာ်အသုဝဲသ့ၣ်တဖၣ်အသး, ဒီးမ့ၢ်ဟဲက့ၤဟ့ၣ်လီၤသးကကွ့ၢ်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 န့ၣ်ဒီး လၢန့ၣ်တကပၤနာ်က့န့ၣ် လီၤဟိယဲလဲၣ်, လီၤဟိကွ့ၢ်ကွ့ၢ်က့လီၤ. အဃိသတးဒီးန့ၣ် မ့ၢ်သ့န့ၣ် ပဘၣ်သးမၢဟဲက့ၤဒီကရူၢ်ဒီကရၢဒီကျိၤခဲလၢာ်နီၢ်ဆိဒံး, ဟဲက့ၤဟ့ၣ်လီၤကွံာ်အသးန့ၣ် ဝံၤလီၤ. အဝဲန့ၣ်ဘီလၢဘၣ်ဒုးဘၣ်ခးလိာ်သး ဒီးပာ်တ့ၢ်က့ၤမ့ၢ်အီၤလဲၤတဂၤန့ၣ်ဝံၤလီၤ. ကဲထီၣ်ဝဲဒၣ် Rambo ဖဲန့ၣ်န့ၣ် လဲၤဆီလီၤန့ၢ်အီၤကျိချံဖဲန့ၣ်န့ၣ် မျိာ်သၣ်ဖဲန့ၣ်န့ၣ် စဲးလးဖဲန့ၣ်န့ၣ် AK ဖဲန့ၣ် မီထးဖဲန့ၣ် ပဲပျိဖဲန့ၣ် ကျိဖုၣ်ဖဲန့ၣ် မၢအခးတဂၤန့ၣ်ဝံၤလဲၣ်, မၢဒီသဒၢလီၤက့ၤအကစၢ်သးမ့ၢ်န့ၢ်န့ၣ်ဝံၤလီၤ. ဘၣ်သးထံၣ်ယၤန့ၣ်ဒိၣ်ကတၢၢ်, မ့ၢ်အိၣ်တ့ၢ်တဂၤန့ၣ်ဒုးလီၤတံၢ်လီၤ, တလိၣ်လဲၤခးလၢဒုးဂီၤ အဝဲဒၣ်ကျိချံလၢၤဘၣ် လဲၤတရီးခိးခးဝဲဒၣ်ချံကွၢ်တၢ် တၢ်တၢ်ဂၤထံၣ်ဂၤထံၣ်န့ၣ်ဝံၤလီၤ. ယဆိကမိၣ်သး အဝဲန့ၣ်ကဘၣ်ကအုလီၤ. အဝဲန့ၣ်ဒီးမ့ၢ်ဝဲဒၣ်မုၢ်တြီၤ အတၢ်ကစီၣ်လၢသုးက့ 5 တကပၤ post လီၤဝဲဒၣ်ဖဲတနံၤညါအံၤ ယဟံးန့ၢ် ယဟဲဖးပၠးဂုာ်ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်လၢတနၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.